ကဲ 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 နံၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တနံၤညါအိၣ်ဒီးတၢ်ကစီၣ် update တခါနီၤ. ဖဲမဟါန့ၣ် ယပာ်ဖျါထီၣ်ဘၣ်ဃးဒီးလၢပှၤကီၢ်ပယီၤခွါတဂၤမ့ၢ်ဧါ လၢအလဲၤနုာ်လီၤတီၢ်သံဝဲဒၣ်ဖါတံၢ်တဂၤလၢအဆဲန့ၣ်, ဝံၤလီၤန့ၣ်ဒီးအီၣ်ဃုာ်ဝဲဒၣ်အတၢ်ထူးတၢ်တီၤ အစ့အထိသးမုၢ်ထုးအသ့ၣ်တဖၣ်န့ၣ်မး. တမူတကိးသ့ၣ်, ဖါတံၢ်တဂၤန့ၣ်န့ၣ် တၢ်ကစီၣ်န့ၣ်တဲဝဲဒၣ်လၢအမံၤလၢ နၢ်ထဝၣ်ဆဲ ဒ်သိးလၢယပာ်ဖျါထီၣ်မဟါန့ၣ်လီၤ. အိၣ်ဝဲဒၣ် 78 နံၣ်, ပှၤဝဲန့ၣ် အဆဲတဖျၢၣ်န့ၣ် အအိၣ်ဝဲဒၣ်လၢသဝီလၢယိၤကိးဝဲဒၣ် မူၤဘၣ်နၢ်ကံလါလဲၣ်ထီ လၢ เขตสะพานสูง လၢဝ့ၢ်ဘီကီးတကပၤ ဒီးတုၤလၢ ပှၤမၤသံအီၤဘျီန့ၣ်ဒီး ပှၤအၢပှၤသီတဂၤန့ၣ် စံၣ်ဖျိး, ဒီးပၢၤကီၢ်န့ၣ် လဲၤနုာ်လီၤကွၢ်တၢ်အိၣ်သးဝံၤဘျီန့ၣ်ဒီး လဲၤဟံးန့ၢ်ဝဲဒၣ် တၢ်အုၣ်သးသ့ၣ်တဖၣ် ယိၤတဲဝဲဒၣ် พยานหลักฐาน မး, လၢ CCTV ဧါ လၢဘၣ်ဃးဒီးလၢ အစုလီၢ်ခီၣ်လီၢ်ဧါ မ့တမ့ၢ်ဘၣ်န့ၣ် ဆ့ကၤဖျီၣ်ခံလၢပှၤအၢပှၤသီတဂၤန့ၣ် အဝဲ ဘ့ၣ်လီၤပာ်ပဲတ့ၢ်ဝဲဒၣ်လၢ တၢ်လီၢ်တတီၤမး လၢအအိၣ်ဘူးလိာ်သးဒီးဖါတံၢ်တဂၤန့ၣ် အဆဲန့ၣ်, ဒီးလၢခံန့ၣ်ဒီး ဘၣ်တၢ်သ့ၣ်ညါဝဲဒၣ်လၢပှၤလၢအမၤသံတၢ်တဂၤန့ၣ်ဒီး မ့ၢ်ဝဲဒၣ်ပှၤကီၢ်ပယီၤခွါ လၢအသးအိၣ်ဝဲဒၣ်နံၣ် 20, ဒ်သိးတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တမူတကိးသ့ၣ်, 22 နၣ်ရံၣ်, အနၣ်ရံၣ် 10 လၢယိၤအတၢ်န့ၣ်မး လၢမုၢ်နၤဃီတကပၤန့ၣ် 25 သီ, ဖဲမဟါန့ၣ်ဒီး ပၢၤကီၢ်လၢ สน.ประเวศ န့ၣ်ဒီး လဲၤနုာ်လီၤဖီၣ်ဝဲဒၣ် ပှၤကီၢ်ပယီၤခွါတဂၤန့ၣ်လံ လၢအမံၤဝဲဒၣ်လၢ คุณชิดอู အမံၤလိာ်ကွဲန့ၣ် အဲၣ်ဆံး, အဝဲမ့ၢ်ပှၤကီၢ်ပယီၤခွါ, ပှၤလဲၤနုာ်လီၤဖီၣ်အီၤန့ၣ် လၢ สมุทรปราการ တကပၤ, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ပၢၤကီၢ်န့ၣ် အတၢ်လဲၤနုာ်လီၤဖီၣ်အီၤလၢ สมุทรปราการ ဝံၤလီၤန့ၣ်ဒီး ပၢၤကီၢ်န့ၣ် လဲၤချုးန့ၢ်က့ၤဝဲဒၣ် တၢ်ထူးတၢ်တီၤသ့ၣ်တဖၣ်န့ၣ်မး လၢ အကဲဝဲဒၣ်ဖဲထူဧါ โทรศัพท์มือถือ ဧါ, ဝံၤလီၤဒီး တၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်မး တၢ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ပၢၤကီၢ်န့ၣ် န့ၢ်က့ၤဝဲဒၣ်ခဲလၢာ်လီၤ. ဒီးပၢၤကီၢ်န့ၣ် တုၤလၢဖီၣ်အီၤချုးကန့ၣ်ဘျီန့ၣ်ဒီး ပၢၤကီၢ်န့ၣ် ဘၣ်က့ၤကၠီၤလၢ สน.ประเวศ ပှၤကဘၣ်က့ၤသမံသမိးအီၤ ပှၤကဘၣ် ပကတဲလဲၣ်နီၤ ပှၤဘၣ်က့ၤသံဒိးသံကွၢ်အီၤ ဝံၤလီၤန့ၣ်ဒီး ပှၤဘၣ်ဟ့ၣ်လီၤအတၢ်ကမၣ်. တမူတကိးသ့ၣ် ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢခဲခဲအံၤန့ၣ်ဒီး ပၢၤကီၢ်န့ၣ် ဟ့ၣ်လီၤအတၢ်ကမၣ်လံ လၢအဘၣ်ဃးဒီးလၢ တၢ်လဲၤနုာ်လီၤတမျးပှၤတၢ် လဲၤနုာ်လီၤအီၣ်ဟုၣ်ပှၤတၢ် ဒီးတီၢ်သံဝဲဒၣ်ပှၤကစၢ်, ဝံၤလီၤန့ၣ်ဒီး ပၢၤကီၢ်န့ၣ် မၢဝဲဒၣ် ပှၤကီၢ်ပယီၤခွါတဂၤအံၤ လဲၤဝဲဒၣ်လၢပၢၤကီၢ်လၢအကဲဝဲဒၣ် พนักงานสืบสวนสอบสวน တၢ်လၢ สืบสวนสอบสวน န့ၣ် အမူဒါန့ၣ် ဘၣ်ဃးဒီးလၢတၢ်သမံသမိးတကပၤ, ပၢၤကီၢ်လၢ สน.ประเวศ န့ၣ် ဘၣ်ဆှၢဃီၤဝဲဒၣ်ဆူ ပၢၤကီၢ်သ့ၣ်တဖၣ်န့ၣ်အအိၣ် အတၢ်န့ၣ် ကဘၣ်သမံသမိးအါထီၣ်အီၤ ဘၣ်ဃးဒီးလၢတၢ်မူတၢ်ရၢ်တခါအံၤ, တမူတကိးသ့ၣ် တုၤလၢပှၤဖီၣ်အီၤချုးယါဘျီန့ၣ်ဒီး ဘၣ်သူၣ်ဘၣ်ပသးမုာ်လီၤ. နမ့ၢ်ပျၢ်ပာ်ထီၣ်ပှၤယွဲၢ်ဒုးကဲထီၣ်ဘၣ်. နကွၢ်လၢတၢ်ဂီၤဒုး ဒီဒူၣ်ဒီထၢယါတမူတကိးသ့ၣ် ဘၣ်ဃးဒီးလၢ တၢ်ထူးတၢ်တီၤသ့ၣ်တဖၣ်န့ၣ် အိၣ်ဝဲဒၣ်ဖဲထူနီၤ အိၣ်ဝဲဒၣ် โทรศัพท์มือถือ အိၣ်ဝဲဒၣ်ဒီး ธนาคาร ATM မ့မ့ၢ်လၢ บัญชีธนาคาร န book bank သ့ၣ်တဖၣ်န့ၣ်န့ၣ် အဝဲန့ၣ်ဒီး တမူတကိးသ့ၣ် တၢ်လၢပဟဲအိၣ်လၢပှၤထံပှၤကီၢ်န့ၣ် ပဘၣ်မၤသးမ့ၢ်လီၤအဲၣ်လီၤကွံ, ယထံၣ်လၢပှၤကီၢ်ပယီၤန့ၣ်ဒီး တဘျုးဂၤလံ လၢအလဲၤနုာ်လီၤအီၣ်ဟုၣ်ပှၤတၢ်လီၢ်မၤသံပှၤကစၢ်န့ၣ်, တမ့ၢ်ထဲလၢနၤတဂၤဘၣ် လၢနကဒိးန့ၢ်ဘၣ်တၢ်ကီတၢ်ခဲန့ၣ်, ပှၤလၢအဟဲနုာ်လီၤမၤတၢ်လၢယိၤကီၢ်သ့ၣ်တဖၣ်န့ၣ်ဒီး ခဲကိးန့ၣ် ပှၤသ့ၣ်တဖၣ်န့ၣ် ခဲကိးပှၤကွၢ်သုတမုာ်ဘၣ်, ဘၣ်သ့ၣ်သ့ၣ်သ့ နီၢ်ကီၢ်န့ၣ်ဒီး နဟဲနုာ်လီၤမၤတၢ်လၢပှၤဟံၣ်ပှၤဃီယကါအံၤန့ၣ် ဘၣ်မၤသးမ့ၢ်လီၤအဲၣ်လီၤကွံ, နမ့ၢ်မၤထီၣ်သးယကါအံၤန့ၣ် ခဲကိးန့ၣ် ပှၤလၢအကဲပှၤကီၢ်ပယီၤဖိ ပှၤလါဖိ ပှၤကၤပူၤဆါဖိသ့ၣ်တဖၣ်န့ၣ် လၢအဟဲမၤတၢ်လၢယိၤကီၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် ပှၤကထံၣ်အီၤလၢအသုန့ၣ်တဂ့ၤဘၣ်ခဲကိး, ခီဖျိလၢနသုမၤထီၣ်သုသကဲးပဝးယကါအံၤမး, အဝဲန့ၣ်မ့ၢ်ဝဲဒၣ်တၢ်ကစီၣ် update ဖုၣ်ကိာ် တၢ်ဘျုး.